တနွံညါအံၤ ပသးခုဒိၣ်မးနီၤ, ပထံၣ်လိာ်က့ၤဒီးပသးသီတနွံ, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးသူၣ်ဘီၣ်သးစၢ်တခဲလၢာ်ဘၣ် တနီၤဖိ လၢပဘီနီၢ်သးစၢ်ပကွဲမုာ်ဝဲသ့ၣ် တနွံညါအံၤနီၤ, ပဘူၣ်ထီၣ်ဘါထီၣ်ကစၢ်ယွၤ ဒီးပပာ်ဖှိၣ်သးတသ့ဧါဘၣ်, ပဘါယွၤတစဲးတစဲးဒ်အံၤလီၤ လၢတၢ်ကီတၢ်ခဲ တၢ်ဆူးတၢ်ဆါအဃိဒီး ပှၤတနီၤဘါယွၤမးဒ်တန့ၢ်နီတစဲးဒံးဘၣ်. နီၢ်ကီၢ်ဒီးပဝဲဒၣ်တၢ်ခွဲးတၢ်ယာ်ဂ့ၤမး, ယွၤဟ့ၣ်ပှၤတၢ်ဆၢကတီၢ်ဂ့ၤ, ဘူၣ်ထီၣ်ဘါထီၣ်ကစၢ်ယွၤအသီတဘျီဒီးတၢ်ဘျုးမးစ့ၢ်ကီးလီၤ. တနံၤညါအံၤ ပကမၤလိလံာ်စီဆှံဒီးသုတဆၢ, သုဝဲဖဲမ့ၢ်ဂ့ၤ ဒီးပှၤလၢကီၢ်ချၢမ့ၢ်ဂ့ၤ, အိၣ်လၢကီၢ်ပူၤမ့ၢ်ဂ့ၤ တပူၤဂ့ၤတပူၤဂ့ၤလီၤ. လံာ်စီဆှံတဆၢအံၤ ယဖးဘၣ်တဘျုးနံၣ်ဒီး ကဲယတၢ်ဆိကမိၣ်ဒိၣ်မးတခါ, အခီပညီတီတီတမ့ၢ်ဘၣ် လၢတၢ်ဒိလီၤတၢ်အီလီၤအခီ, အိၣ်ဝဲဒၣ်ဒီးအခီပညီ အိၣ်ဝဲဒၣ်တၢ်ဒိလီၤ ဒီးတၢ်သိၣ်လီၤ လၢလံာ်စီဆှံပူၤတခါအံၤလီၤ. လံာ်သးသမူတၢ်အဆၢဒိၣ် 4, သးသမူတၢ်အဆၢဒိၣ် 4 အဆၢဖိ 1, ထူဧိၤလွဲဧိၤန့ၣ် ထီၣ်အ့ၣ်ဒ်လဲၣ်. ထူအစီကဒံကဒါက့ၤဒ်လဲၣ်. တၢ်အလီၢ်စီဆှံအလၢၢ်တဖၣ်န့ၣ် လီၤပှီၢ်က့ၤလၢကျဲကိးဘိဒဲးလၢအခီၣ်ထံးန့ၣ်လီၤ. တဂီၤညါအံၤ လံာ်စီဆှံကတိၤထီၣ်တၢ်စးဝဲဘၣ်ဃးဒီးထူ, ထူဧိၤလွဲဧိၤ, ထူလၢအစီဆှံ, ထူစီထူ, ထူလၢပှၤပှဲၤထီၣ်န့ၢ်ဝဲဒၣ် ပှၤပှံၢ်ထီၣ်န့ၢ်ဝဲဒၣ်လၢတၢ်အ့ၣ်တၢ်ဆံၣ်အကျါ, လၢၢ်လၢအအ့ၣ်ဆံၣ်အကျါန့ၣ်န့ၣ် လၢၢ်လၢအဂ့ၤကတၢၢ်အိၣ်တ့ၢ်ဂ့ၤဂၤန့ၣ် တၢ်ကိးဝဲလၢထူ, တၢ်အ့ၣ်ဆံၣ်မနုၤမးတအိၣ်ဝဲဒၣ်ဘီငီကလး ကပီၤကၠီကလး, အိၣ်ဝဲဒၣ်လီၤအဲၣ်လီၤကွံဘျ့စလ့း, ထူဝဲန့ၣ်န့ၣ် အပှ့ၤဃီန့ၣ်န့ၣ် တမ့ၢ်လၢအဆံးဘၣ်, အပှ့ၤန့ၣ်န့ၣ် လၢမူခိၣ်က့လီၤ. ဒ့ဒိၣ်ပှ့ၤဒ့ဒိၣ်, ဒ့ထီပှ့ၤဒ့ထီလီၤ. သနာ်က့ထူတခါအံၤန့ၣ် ထီၣ်အ့ၣ်ဒ်လဲၣ် တဲဝဲဒၣ်. နမ့ၢ်လဲၤဆါထူထီၣ်အ့ၣ်န့ၣ် မတဂၤမးတပှ့ၤနၤဘၣ် ထူထီၣ်အ့ၣ်, စးလၢခိၣ်လၢခံ စးလၢယီၢ်ဒ့ စးလၢကပိာ်လၢကပၤ, စးထီၣ်လၢမနုၤ ထူထီၣ်အ့ၣ် ထူဝဲန့ၣ်တမ့ၢ်ထူအစဲးလၢၤဘၣ် တဲဝဲဒၣ်. ထူဝဲန့ၣ် ပှၤတဲနၤတမ့ၢ်ထူဘၣ် တဲဒၣ်. ထူန့ၣ်န့ၣ် ထီၣ်အ့ၣ်တသ့ဘၣ်, ပှၤကတဲဘၣ်ဒ်လဲၣ်. ထူထီၣ်အ့ၣ်ဒ်လဲၣ်ခီလဲၣ်. ထူကဲက့ၤလၢထူထီၣ်အ့ၣ်ဒ်လဲၣ်ခီလဲၣ်. အဃိတနံၤညါအံၤ ပကမၤလိလံာ်စီဆှံဖိတခါအံၤ, အတၢ်ဒိလီၤတၢ်အီလီၤဝဲအခီ တၢ်ကတိၤထီၣ်အခီပညီ, တၢ်မိၣ်န့ၢ်သးလီဝဲဒၣ်လၢအခီ အဲၣ်ဒိးတဲဝဲဒ်လဲၣ် ကစၢ်ယွၤသိၣ်လီၤသီလီၤဝဲ အဖျါထီၣ်ဖဲတစဲးဖိ, အဖျါထီၣ်ဖဲတစဲးဖိ, ဖဲအလီၢ်ခံတကျိၤန့ၣ်န့ၣ် တဲဝဲဒၣ်, တၢ်လီၢ်စီဆှံအလၢၢ်တဖၣ်လီၤပှီၢ်က့ၤလၢကျဲအိၣ်ကိးဘိဒဲးအခီၣ်ထံးန့ၣ်လီၤ. တၢ်လၢဟံၣ်လၢတၢ်ပာ်အီၤဒ်မ့ၢ်ဝဲဒၣ်ထူလၢအလုၢ်အပှ့ၤဒိၣ် ထူလၢအစီဆှံ, ထူတခါအံၤန့ၣ်န့ၣ် တဲဝဲဒၣ်, တၢ်လၢဟံၣ်တခါအံၤန့ၣ် လီၤပှီၢ်ကွံာ် တဲဝဲဒၣ်. တၢ်လၢဟံၣ်တခါန့ၣ်န့ၣ် ဘၣ်တၢ်တလၢ်လီၤကွံာ် အတၢ်တၢၤကွံာ် အတၢ်ခွဲးခွါကွံာ် လၢကျဲ လၢတၢ်တၢတၢ်စ့ လၢတၢ်ကိးပၤဒဲး တၢ်တ့ကွံာ် တၢ်ပာ်လီၤပျ့လီၤပြါကွံာ်လီၤ တဲဒၣ်. အဃိတနံၤညါအံၤ ပကမၤလိဘၣ်ဃးဒီး တၢ်အိၣ်မူလၢအမ့ၢ်ဝဲဒၣ် လၢအပတီၢ်ထီဘၣ်တဘျီဘျီက့ၤလီၤဝဲဒၣ်က့ၤလၢပတီၢ်ဖုၣ်ကတၢၢ်, တၢ်အိၣ်မူလၢအလုၢ်ဒိၣ်ပှ့ၤဒိၣ်ဒိၣ်မး က့ၤဝဲဒၣ်တၢ်အိၣ်မူလၢအလုၢ်ပှ့ၤဒိၣ်နီတဘၣ်ဘၣ်ပတီၢ်, အဝဲန့ၣ်န့ၣ် မ့ၢ်တၢ်တခါလၢပကဘၣ်ဆိကမိၣ်လီၤက့ၤလၢပသးသမူပူၤလီၤ. လီၤပျံၤကတၢၢ်လီၤ. ယကတဲသုအဆိကတၢၢ်လီၤ. အဆိကတၢၢ်တၢ်အိၣ်မူယါအံၤန့ၣ်န့ၣ် ပှၤလၢအဘၣ်တိၢ်နီၣ်ဒီးပှၤလၢတၢ်လၢကဲထီၣ်သး, ဒီးတၢ်အိၣ်မူယါန့ၣ်န့ၣ် မ့ၢ်ဒၣ်ဝဲဒၣ်မုၣ်ကီၤလံၢ်အကစၢ်လီၤ. အဝဲအံၤန့ၣ်န့ၣ် မုၣ်ကီၤလံၢ်အဂ့ၢ်ဒ်နဖးဒ်နထံၣ်လီၤ. စးထီၣ်ဝဲဒၣ်လၢအဝဲဒၣ် အဝဲဝံယၡါယၤအဆၢဒိၣ် 14 န့ၣ်န့ၣ်, တဲဝဲဖဲအံၤန့ၣ်န့ၣ် မုၣ်ကီၤလံၢ်ဧၢ တဲဝဲဒၣ်, ဝံယၡါယၤ 14, အဝဲဒၣ်လံာ်စီဆှံဖဲန့ၣ် တကိးဝဲလၢမုၣ်ကီၤလံၢ်ဘၣ်. အမံၤမုာ်မး တၢ်လၢမုၣ်ကီၤလံၢ်န့ၣ် မံၤမုာ်ဘၣ်. ကိးဝဲဒၣ်လၢမုၢ်ဆ့ၣ်တၢ်ကပီၤအဖိ, ဖဲအံၤအဆၢဖိ ဝံယၡါယၤ 14 အဆၢဖိ 12, နလီၤတဲာ်လၢမူခိၣ်ဒ်လဲၣ် ဆၣ်တူၢ်ဂီၤမုၢ်ဆ့ၣ်အဖိဧၢ, တဲဝဲဒၣ်. မုၣ်ကီၤလံၢ်န့ၣ်အိၣ်လၢမူခိၣ်န့ၣ် တၢ်ကိးလၢ son of the morning star တဲဝဲဒၣ်, ဆၣ်တူၢ်ဂီၤမုၢ်ဆ့ၣ်အဖိ တဲဝဲဒၣ်. နအိၣ်လၢမူခိၣ်လီၤတဲာ်လၢကီၢ်လီၤဒ့ကလီၤဃီလဲၣ် တဲဝဲဒၣ်. တမ့ၢ်လၢအဟဲလီၤဘၣ် လီၤတဲာ်တီတီ, အလီၤတဲာ်ဂီၢ်န့ၣ်ဒီး မ့ၢ်လၢအဝဲသ့ၣ် ကစၢ်မုၣ်ကီၤလံၢ်န့ၣ် ပူထီၣ်ဝဲဒၣ်ကစၢ်ယွၤ, လၢအတကဲထီၣ်ဘၣ်ကစၢ်ခရံာ်အလီၢ်ဘၣ်, လၢဘၣ်ဂုာ်န့ၢ်ဝဲကစၢ်ခရံာ်အလီၢ်, လၢအသးကွံဝဲကစၢ်ခရံာ်အလီၢ်, လၢအပာ်ထီၣ်ထီအသးမုၣ်ကီၤလံၢ်န့ၣ်, လၢတၢ်ဂ့ၢ်ဝဲန့ၣ် မုၣ်ကီၤလံၢ်တၢ်တ့လီၤပှၤလၢကီၢ်လီၤဒ့ကဘၣ် မုၣ်ကီၤလံၢ်အဂ့ၢ်န့ၣ် နကွၢ်က့ၤမၤလိက့ၤဒၣ်လၢ ဝံယဃ့းစက့လးန့ၣ်ဒီး ဝံယဃ့းစက့လးကတိၤဖျါတၢ်ဂ့ၢ်ဖဲန့ၣ်ထံၣ်ဒီး ဝံယဃ့းစက့လးကတိၤဝဲဒၣ်ဖျါဂ့ၤမး 28 န့ၣ်န့ၣ် မုၣ်ကီၤလံၢ်ဒုး အဂ့ၢ်အကျိၤဒုး ဂ့ၤမး တီၢ်ထီမး တမ့ၢ်တၢ်နါစိၤဘၣ်. ဖဲအံၤ အဆၢဖိ 13 ဒီးဆူညါခီ, နအိၣ်တ့ၢ်လၢဟ့းဒ့ၣ်တၤသၣ်အလီၢ်လီၤ. တၢ်မျၢ်ကိးကလုာ်ဒဲးမ့ၢ်တၢ်ကျၢၢ်ဘၢနၤ, တၢ်မျၢ်ဆီသွံၣ်, တၢ်မျၢ်ဘီ, တၢ်မျၢ်မဟူယၤ, တၢ်မျၢ်မဟူယၤတိၤသး, တ တၢ်မျၢ်ဘီဟ့, တၢ်မျၢ်မဟူယၤ, တၢ်မျၢ်နဂၤသွဲး, တၢ်မျၢ်နံၤလါ, တၢ်မျၢ်ဂီၤ, တၢ်မျၢ်ဟ့မၠး, ထူအိၣ်လွဲအိၣ်လီၤ. နဒၢဖိဒီးပံအိၣ်သရၣ်အိၣ် တ့သးလၢနပူၤ, မုၢ်တနံၤလၢနအိၣ်ဖျဲၣ်တၢ်လၢနကတဲာ်ကတီၤသးလီၤ. နမ့ၢ်တ့ၢ်ခ့ရံာ်လၢဒိးဖှူသးတဂၤလၢကဒုးတၢ်, ဒီးတၢ်ပာ်နၤလၢကစၢ်စီဆှံအလိၤလီၤ. နလဲၤဝ့ၤဝီၤတၢ်လၢမ့ၣ်အူလၢ်အကျါလီၤ. အဝဲအံၤန့ၣ် မုၣ်ကီၤလံၢ် မ့ၢ်ဝဲဒၣ်ခ့ရံာ်လၢကျၢၢ်ဘၢသး, the covering cherub တဲဒၣ် ခ့ရံာ်လၢကျၢၢ်ဘၢသး, မုၣ်ကီၤလံၢ်အလၢအိၣ်လၢမူခိၣ်န့ၣ် တဲဝဲဒၣ်မ့ၢ်ဝဲဒၣ် ဆၣ်တိၢ်ကီၢ်မုၢ်စ့ၣ်အဖိ, ခ့ရံာ်လၢကျၢၢ်ဘၢသး, လဲၤတၢ်လၢမ့ၣ်အူလၢ်ကျါ လၢမ့ၣ်အူကျါ, တၢ်ကယၢကယၢဒီးတၢ်ထူဒီးလွဲဒီးလၢာ် လၢဂ့ၤလၢာ် မတၤဒု မတၤဒု မတၤဒု, ဂ့ၤဂ့ၤဝါဝါလၢာ်ကၠီ, ဃံဃံလၤလၤလၢာ်ကၠီ, တၢ်ဂ့ၤကတၢၢ် မ့ၢ်န့ၣ်မုၣ်ကီၤလံၢ်န့ၣ် တၢ်ဒၢလီၤလၢပံအိၣ်သရၣ် အဝဲကဲခွါယၤအခိၣ်ဒီး အသးဝံၣ်ဒၣ်လၢကလုၢ်သီၣ်ဘျီခံမံၤသၢမံၤ, တၢ်တခါတမ့ၢ်က့ၤလၢမူခိၣ်ကန့ၢ်ယၤန့ၣ် အခါအံၤပသးဝံၣ်ဒၣ်ပကယူၢ်ကျိၤတကျိၤလီၤ. သးဝံၣ်ဒၣ်သ့တမံၤလီၤ. ပံဖိသရၣ်ဖိတအိၣ်ဘၣ်တၢ်န့ၣ် အဝဲတၢ်န့ၣ်တဘျီဃီသီၣ်ဖဲန့ၣ်မံၤမံၤလီၤ. နလိၣ်ဘၣ်ကလုၢ်ယါလဲၣ် လၢပဒွဲပူၤန့ၣ် နပဟးထီၣ်တဘျီဃီ ကလုၢ်လၢအမုာ်ကတၢၢ်နအိၣ်ဖဲန့ၣ်ခဲလၢာ်လီၤ. ဝဲအံၤမ့ၢ်တၢ်တခါလၢပကန့ၢ်က့ၤက့ၤ သနာ်က့မုၣ်ကီၤလံၢ်အိၣ်လၢမူခိၣ်န့ၣ် အဝဲလီၤတဲာ်ပၢၢ်, မုၣ်ကီၤလံၢ်လၢစီဆှံဒီးလီၤတဲာ်ပၢၢ်, မုၣ်ကီၤလံၢ်ဒီးလၢအဂ့ၤဝါဝဲန့ၣ် တဲဒၣ်လၢအၢထီၣ်လၢာ်ကၠီဘျီ. အဃိတနံၤညါအံၤ မ့ၢ်စ့ၢ်ကီးတၢ်လီၤဆိကမိၣ်ဒိၣ်မးတခါ လၢပတၢ်အိၣ်မူအဂဲၤအပူၤ, အဝဲအံၤမ့ၢ်တၢ်လၢပဘၣ်ဆိကမိၣ်ထီၣ်က့ၤ လၢပတၢ်အိၣ်မူအဂဲၤအပူၤန့ၣ်လီၤ. မုၣ်ကီၤလံၢ်အဂ့ၢ်အကျိၤတခါန့ၣ် ဟ့ၣ်ပှၤတၢ်မၤလိဂ့ၤမး, ဒီးပဝဲဒၣ်သ့ၣ်တဖၣ်တဂၤဒီးတဂၤ ပကမၤလိသကိးလၢလံာ်သးစူၣ်တၢ်ဒီး လံာ်သးစူၣ်တၢ်ဖဲအံၤ ပကွၢ်က့ၤတၢ်မၤလိ, နကွၢ်က့ၤလံာ်စီဆှံ လံာ်သးစူၣ်တၢ် နထံၣ်ဘၣ်က့ၤဖဲအံၤ စီၤ ကွၢ်ကွဲးလံာ်သးစူၣ်တၢ်န့ၣ် နီၢ်ကီၢ်ဒုးစီၤယံးရမံယၤ တၢ်လၢဝံၤစီၤယံးရမံယၤအတၢ်ကွဲးန့ၣ်န့ၣ် အတၢ်အိၣ်ဒီးဝဲဒၣ်ဒီး လံာ်သးစူၣ်တၢ်တက့ဖိတကုာ်ဖိ, အနီၢ်ကီၢ်ဝံယံးရမံယၤအတၢ်ကွဲးန့ၣ်န့ၣ် လၢအတဲလီၤတံၢ်က့ၤဒၣ်တၢ်ကမၤ တၢ်ကဲထီၣ်သးဒီးပှၤယူဒၤဖိလၢအမၤသးဒီးအီၤသ့ၣ်တဖၣ်, ဝံယံးရမံယၤလၢတဲပှၤစၢၤတၢ်ဝံၤဘျီန့ၣ် တၢ်ဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, တၢ်စံၣ်ညီၣ်မး, တၢ်စံၣ်ညီၣ်ဘၣ်ဝဲသ့ၣ်တဖၣ်ကလဲၣ်ကလဲၣ်န့ၣ်လီၤ. ဒီးတၢ်စံၣ်ညီၣ်ဘၣ်ဝဲသ့ၣ်တဖၣ်လံတဘျီန့ၣ်န့ၣ် ပှၤအံၣ်စရ့လးဖိဖဲန့ၣ်န့ၣ် ဝံယံးရမံယၤန့ၣ် တဲကဒါက့ၤတၢ်ဖဲန့ၣ်တဝီလီၤ. တဲကဒါက့ၤတၢ်ဖဲန့ၣ်တဝီ, တဲကဒါတၢ် လီၤတံၢ်လီၤဆဲး အဆ့ၣ်နီၤတၢ်မဲာ်ညါဖဲမး တၢ်လီၢ်ပအိၣ်ဒီး လၢတၢ်လီၢ်တကျါ ကဲ ပကမၤလိကွၢ်က့ၤဖဲအံၤန့ၣ်န့ၣ် ပကွၢ်ကဒါလၢအဂ့ၢ်, နထံၣ်ဘၣ်က့ၤ ပထံၣ်ဘၣ်က့ၤဖဲန့ၣ်န့ၣ် အဝဲဒၣ်ဝံယံးရမံယၤတၢ်ကွဲးဘၣ်ဃးဒီး သးစူၣ်တၢ်အဆၢဒိၣ် 1 ပူၤန့ၣ်န့ၣ် ပထံၣ်ဘၣ်က့ၤဖဲအဆၢဖိ 1, ဖဲအံၤတဲဒၣ်ဝ့ၢ်လၢအပှဲၤတ့ၢ်ဒီးပှၤဂီၢ်မုၢ်တဖျၢၣ်ဧၢ, နဆ့ၣ်နီၤတဂၤဃီဒ်လဲၣ် တဲဝဲဒၣ်. ဝ့ၢ်ယရူၤၡလ့ၣ်တဖျၢၣ်န့ၣ် အိၣ်တ့ၢ်ဂ့ၤတဂၤလီၤတဘျီညါအံၤ, မတၤဒုးမးတကနၣ်ဃီၤဘၣ် လီၤဘှံးလီၤပှီၢ်, အခီပညီလီၤဘှံးလီၤပှီၢ်လံ, အိၣ်က့ၤဒၣ်တၢ်ယါန့ၣ်တဂၤလီၤ. အဆၢဖိ 5, ပှၤထီဒါအီၤန့ၣ် ကဲထီၣ်လၢတၢ်အခိၣ် တၢ်ဒုၣ်ဒါအိၣ်ထီၣ်ညီထီၣ်လီၤ, တၢ်ဒုၣ်ဒါဘီၣ်ထီၣ်ညီထီၣ်လီၤ. အဂ့ၢ်ဒ်အံၤ ယွၤမၤနၤမၤဖှီၣ်အီၤလၢတၢ်ကမၣ်အါအဃိလီၤ. ယရူၤၡလ့ၣ်တဖျၢၣ်အံၤ ပှၤယူဒၤဖိတဒူၣ်အံၤ စံယိၣ်ဖိမုၣ်တဒူၣ်အံၤ မၤတၢ်ဒဲးဘးအဃိ ဘၣ်တၢ်ဆိၣ်လီၤ. အဃိတနံၤညါအံၤ ထူထီၣ်အံၤဒ်လဲၣ်ခီလဲၣ်, ထူထီၣ်အံၤလၢမၤတၢ်ဒဲးဘးအဃိ, ထူထီၣ်အံၤလၢမၤကမၣ်တၢ်မၤလိာ်အဃိ, ထူထီၣ်အံၤလၢညိက့ၤယွၤတၢ်မၤလိာ် ယွၤတၢ်သိၣ်တၢ်သီ, ညိက့ၤတၢ်ကစၢ်ယွၤ အိၣ်ဒီးကစၢ်ဂၤသ့ၣ်တဖၣ် အတၢ်ကျါန့ၣ် တၢ်ထီၣ်အံၤလဲၣ်လဲၣ်လီၤ. တၢ်ထီၣ်အံၤလဲၣ်လီၤ. ထူထီၣ်အံၤလၢပှၤတိၢ်န့ၢ်လၢအိၣ်ဘှံးနံၤလၢၤဘၣ်အဃိ ပကမၤလိအဂီၢ် ထူထီၣ်အံၤ တၢ်ထီၣ်အံၤလဲၣ်လဲၣ်တၢ်ကျါန့ၣ် ထူတလိၣ်အံၤန့ၣ် တၢ်စီဆှံ တၢ်လဲၤမၤဘုးတၢ်သးဒီး တၢ်ထီၣ်အံၤတၢ်တဂ့ၤတၢ်တဝါကျါန့ၣ် တၢ်တဂ့ၤတဝါအိၣ်က့ၤလၢအလိၤန့ၣ် ခီပညီတၢ်တမံၤဂ့ၤတမံၤဂ့ၤ လၢအထီဒါလၢယွၤန့ၣ်န့ၣ် ပှၤတဂၤန့ၣ်န့ၣ် အက့ၤဘၣ်အၢကဒါကၢ်န့ၣ်လီၤ လၢယွၤမဲာ်ညါန့ၣ် မ့ၢ်တၢ်တခါန့ၣ်လီၤ. အဃိလီၤပျံၤဒိၣ်မး ပသးသမူပူၤန့ၣ်လီၤ. ပကဲတၢ်ထီၣ်အံၤသ့ဖဲန့ၣ်န့ၣ် ကဲလဲၤဒီးဆူညါန့ၣ်န့ၣ် နကွၢ်ကဒါက့ၤဒီး ဖဲအဆၢဖိ 8 န့ၣ်န့ၣ် ယရူၤၡလ့ၣ်န့ၣ်မၤတၢ်ဒဲးဘးအါ တဲဝဲဒၣ်အဃိန့ၣ်ဒီး ဘၣ်တူၢ်ဝဲဒၣ်ယါန့ၣ်လီၤ. နက့ၤကဒါက့ၤ ဖဲအဆၢဖိ 9 ဒီးသးစံၣ်တၢ်ဖိ 2, 9 န့ၣ် လၢအပဲတြီန့ၣ် ဘျၢလၢဟီၣ်ခိၣ်လာ်လီၤ. လီၤဘျၢလၢဟီၣ်ခိၣ်လာ်လီၤ. မၤဟးဂီၤဒီးမၤကၣ်က့ၤနီၣ်ထိးဘိလီၤ. စီၤပၤဒီးပဒိၣ်ဖးဒိၣ်သ့ၣ်တဖၣ်န့ၣ် အိၣ်ဝဲလၢပှၤကလုာ်တဖၣ်အကျါ, တၢ်သိၣ်တၢ်သီန့ၣ်တအိၣ်ဘၣ် တဲဒၣ်. ဒီးအဝဲသ့ၣ်တဖၣ်အံၤန့ၣ် တၢ်သိၣ်တၢ်သီတအိၣ်ဘၣ် တဲဝဲဒၣ်. လဲၤတၢ်န့ၣ်န့ၣ် လဲၤဖဲဘၣ်သးလဲၤ မၤဖဲဘၣ်သးမၤလီၤ. တၢ်သိၣ်တၢ်သီတအိၣ်လၢၤဘၣ်. ဖဲအံၤတဲဝဲဒၣ် သးစံၣ်တၢ်အဆၢဒိၣ် 2 ဒီးအဆၢဖိ 20, ယွၤဧၢ, နမၤတၢ်အံၤလၢမတၤလဲၣ်န့ၣ် ကွၢ်ဒီးဆိကမိၣ်တက့ၢ်. ကွၢ်ကွၢ်, ပိာ်မုၣ်န့ၣ် အီၣ်အတၤသၣ်ဖိဆံးလၢအဖိးဟုအီၤလၢအစုစ့ၢ်ကီးဧါ. ကွၢ်ကွၢ်, ပှၤလုၢ်တၢ်ဒိၣ်ဒီးဝံတဖၣ်န့ၣ် ကမၤသံတၢ် ဘၣ်တၢ်မၤသံအီၤ ယွၤတၢ်စီဆှံအပူၤဧါ. ကဲ, တၢ်ဂ့ၢ်ဖဲအံၤတထံၣ် တဲနၤတုၤလၢယရူၤၡလ့ၣ် စီၤယံးရမံယၤကွဲးဒၣ်ဘၣ်ဃးတၢ်ကဲထီၣ်သးကိၢ်ကိၢ်လၢၤလၢၤဖဲန့ၣ်အခါန့ၣ်, တုၤလၢပှၤဟဲကဝီၤက့ၤဝ့ၢ်တဘျီန့ၣ်န့ၣ် တဲဝဲဒၣ်, ယရူၤၡလ့ၣ်န့ၣ် ဘၣ်ကီဘၣ်ခဲတၢ်န့ၣ် ယတဲသုန့ၣ်ခံဝီ, ဖဲဘၤဘူလိၣ်ဟဲမၤအီၤတဝီ, ဒီးလၢခံဒီး ရိမ့ၤတံတူး စီၤပၤအဝဲဒၣ် သုးခိၣ်ကျၢၢ်တံတူးဟဲမၤဒီးဖဲန့ၣ်တဝီ, အနီၢ်ကီၢ်န့ၣ် ပကတဲဆိးလၢတဘျီဃီလီၤ. ဖဲယဝ့ၢ်တၢ်ထီၣ်ဒုးတၢ်ထီၣ်ပၢအီၤ တၢ်ဟဲကဝီၤဒုး တၢ်မၤအၢအီၤဒ်န့ၣ်ခါ တၢ်မၤလီၤပှီၢ်ဒ်န့ၣ်ခါန့ၣ်သဒၣ်, ပှၤတဒူၣ်န့ၣ်န့ၣ် ဘၣ်နးဘၣ်ချ့တုၤဒၣ်လဲာ်အီၣ်က့ၤအဖိန့ၣ်န့ၣ်, အီၣ်က့ၤအဖိန့ၣ်န့ၣ်, အီၣ်က့ၤအဖိဒ်လံာ်စီဆှံဆၢ ယကဟ့ၣ်သုဖဲလီၤ သုက့ၤကွၢ်က့ၤသ့လီၤ. အဝဲန့ၣ်သးသမူဒၣ် အဆၢဒိၣ် 2 အဆၢဖိ 20, နထံၣ်က့ၤ, 5 မိၤၡ့ 28 ယကဖးသုအဂီၢ်လီၤ. 5 မိၤၡ့ 28 အဆၢဖိ 53, 56, 57, ယံးရမံယၤအခိၣ် 19 အဆၢဖိ 9, ဒီးဝံဃ့းစက့လးအခိၣ် 5 အဆၢဖိ 10, 2 မိၤၡ့ 6 အဆၢ 28, အဝဲန့ၣ် 2 မိၤၡ့ 6 အဆၢဖိ 28, 2 စီၤပၤ, 2 စီၤပၤ 6 အဆၢဖိ 28 န့ၣ်န့ၣ် အဝဲန့ၣ်န့ၣ် အီၣ်နီၢ်ကီၢ်အဖိလံ. ပှၤမုၣ်ပှၢ်ခံဂၤအီၣ်အဖိဘျီလၢစီၤပၤ, အဝဲလဲၤတၢၢ်တၢ်လၢစီၤပၤ, စီၤပၤတဲဝဲဒၣ်, တၢ်တဂၤအံၤန့ၣ် မဟါကီး ဒုးအီၣ်အဖိဘျီ အီၣ်ယဖိဘျီဒီး ယကဘၣ်အီၣ်က့ၤအဖိ အပာ်ခူသူၣ်အဖိလံ စီၤပၤမၤစၢၤ, စီၤပၤတဲယမၤစၢၤသုတသ့ဘၣ်. ပှၤအံၣ်စရ့လးမုၣ်ဖိ ပှၤယူဒၤမုၣ်ဖိအီၣ်က့ၤအဖိဝဲ, အီၣ်က့ၤအဖိ, အီၣ်အဖိန့ၣ် ယကတဲသုတၢ်အိၣ်တခါ, ယဖးဝံၤဒီးနၤမနၤဆိမိၣ် တၢ်အံၤတၢ်နးဘၣ်လဲၣ်. ပှၤမုၣ်ပှၢ်သ့ဝဲဒၣ်သ့ၣ်တဖၣ်သုကွၢ်ဝဲဒ်, အအံၤ 5 မိၤၡ့တခါအံၤ, 5 မိၤၡ့တၢ်ဂ့ၢ်တခါအံၤ, 5 မိၤၡ့ 28, 5 မိၤၡ့ 28, နကွၢ်ကဒါက့ၤတၢ်ဂ့ၢ်လၢအကဲထီၣ်သးဒီးပှၤအံၣ်စရ့လးဖိ အတၢ်အိၣ်မူအံၤန့ၣ်န့ၣ်, ယကစဲပၠးသုတၢ်ဂ့ၢ်တကဲးဖိဖဲအံၤလီၤ. 28, 5 မိၤၡ့ 28, အဆၢဖိ 53 န့ၣ်တထံၣ်ဖိ, 53 န့ၣ်န့ၣ် တဲဝဲ, ဒီးလၢတၢ်ကဝီၤဃာ်ဒီးလၢတၢ်ကတ့ၢ်အပူၤန့ၣ် နဒုၣ်ဒါတဖၣ်န့ၣ် ကမၤနၤမၤဖှီၣ်နၤလၢအီၤ, နကအီၣ်ဘၣ်က့ၤနဒၢလီၤသးသၣ် နဖိခွါနဖိမုၣ်အညၣ်လၢယွၤကစၢ်ဟ့ၣ်လီၤနၤလီၤ. ပှၤမ့ၢ်ဟဲကဝီၤနၤကီး, တၢ်ကလၢနံၣ် 1500 မးလၢပှဲၤဒၣ်, စီၤမိၤၡ့တဲဘၣ်ယွၤ ပှၤကဟဲကဝီၤသု သုပိာ်ဝဲဒုး, သုနက့ၣ်နၢ်ယွၤ သုကနၣ်ယွၤတၢ်မၤလိဘၣ် သုတကနၣ်က့ၤယွၤကလုၢ်ဘၣ် ယွၤကဟဲကဝီၤသု, သုဒုၣ်သုဒါကဟဲမၤအၢသု တဲဝဲဒၣ်, သုဒုၣ်သုဒါကမၤအၢသု သုကဘၣ်ကီဘၣ်ခဲ, တုၤဒၣ်လဲာ်န့ၣ် သုကအီၣ်က့ၤသုဖိအညၣ် တဲဝဲဒၣ်, သုဖိလၢဒၢထီၣ်ကလာ် သုကအီၣ်က့ၤအညၣ် တဲဝဲဒၣ်, ကဲအီၣ်အညၣ်န့ၣ်န့ၣ်, က့ၤဒီးလၢအံၤမးဖျါတၢ်ဖဲန့ၣ်တစဲးဖိ, အီၣ်ဝဲဒၣ်ပိာ်ဒ်လဲၣ်န့ၣ်န့ၣ်နီၤ, ကဲမုၢ်ကီး 5 မိၤၡ့ 28 န့ၣ်န့ၣ်, နကွၢ်ကဒါက့ၤ, အကွဲးဝဲဒၣ်ဖဲဒီး 56, 57 တထံၣ်ဖိဒီး, ဒီးပှၤပိာ်မုၣ်လၢအစၢ် လၢအမုာ်တၢ်လၢသုကျါလၢအပာ်လီၤအခီၣ်ညါအသးလၢဟီၣ်ခိၣ်အဖီခိၣ်တဘူၣ်ဘၣ်လၢအမုၢ်လၢ်တၢ်, ဒီးအစူၢ်ဒီးအစၢ်, ဒီးအဃိတဂၤန့ၣ်, အမဲာ်ကကွၢ်အၢဒၣ်ဆူအဝၤလၢအသးနါပှၢ်အပူၤ, ဒီးအဖိခွါ, ဒီးအဖိမုၣ်, ဒီးအဟံၣ်လီၢ်လၢအဟဲလီၤလၢအခီၣ်ကဆူး, ဒီးအဖိလၢကဆံးစၢ်န့ၢ်အီၤလီၤ. အဂ့ၢ်ဒ်အံၤ, ကအီၣ်အီၤခူသူၣ်လၢတၢ်ခဲလၢာ်တအါဘၣ်အဃိ, လၢတၢ်ကဝီၤဃာ်အီၤ, လၢတၢ်ကတ့ၢ်အပူၤ, လၢနဒုၣ်ဒါကမၤနၤပဖှီၣ်နၤ, လၢနပဲတြီတဖၣ်အပူၤလီၤ. ပှၤပိာ်မုၣ်နးတကလုာ်ဖဲန့ၣ်န့ၣ်, လၢပှၤအံၣ်စရ့လးဖိလၢအမၤက့ၤတၢ်ဒဲးဘး ကဲက့ၤထူထီၣ်အ့ၣ် ကဲက့ၤတၢ်အိၣ်မူလၢလီၤဖုၣ်ကတၢၢ်ဒံးဆၢကတီၢ်န့ၣ်န့ၣ်, ယွၤဆိၣ်အၢက့ၤဝဲသ့ၣ်တဖၣ်လၢအတၢ်နုာ်က့ၣ်နၢ်ယွၤ, တဲဝဲဒၣ်ပိာ်မုၣ်လၢ သုအိၣ်ဖျဲၣ်ထီၣ်အဖိသ့ၣ်တဖၣ်န့ၣ် ဒၢလီၢ်လၢဟဲလီၤ နဖိလၢအိၣ်ဖျဲၣ်ထီၣ်န့ၣ်တဲဒၣ်, အဝဲကွၢ်ဟ့ဝၤတဲဒၣ် ယဆိကမိၣ်မ့ၢ်ကွၢ်ဟ့ဝၤန့ၣ် မနုၤတၢ်ဂ့ၢ်လဲၣ်န့ၣ်န့ၣ် လၢတၢ်လီၤဒိနီၤ, ကွၢ်ဟ့ဝၤန့ၣ် မ့ၢ်ဝဲလဲၣ် ကါအံၤခီ, အဝၤနာ်က့န့ၣ်န့ၣ် တၢ်အီၣ်တအိၣ်ဝၤန့ၣ်န့ၣ် ကအီၣ်က့ၤအဖိ, ကအီၣ်အဖိန့ၣ် ဆိကမိၣ်လၢအဝဲဒၣ်ကွၢ်ဟ့အဝၤန့ၣ်န့ၣ် အဖိ အကအီၣ်အဖိအဃိန့ၣ်န့ၣ် အကယါက့ၤအဝၤ, မ့ၢ်ဝဲလဲၣ် အဝၤမဲာ်မ့ၢ်တလံၣ်ဝဲကအီၣ်ကစၢ် ကအီၣ်ကဒါက့ၤအဖိဃီ, ကန့ၣ်ခီတၢ်မုၣ်ပှၢ်တဂၤအံၤန့ၣ်, အဝဲကွၢ်ဟ့အဝၤန့ၣ် ဟ့ယူၢ်လၢ်, ကွၢ်ဟ့တူၢ်လၢ်ယါန့ၣ် နအီၣ်ဝဲဘူၣ်အီၣ်ဒ်နီၤ, မ့ၢ်ဝဲလဲၣ် တၢ်အံၤတဲယကအီၣ်နီၤ နအီၣ်ဘူၣ်အီၣ်ယါန့ၣ်ခီ, တမ့ၢ်လၢယဖိနီၤ နဖိနီၤ အီၣ်ထံၣ်နီၤ နမ့ၢ်ဒုးယကသံ, မ့ၢ်ဝဲလဲၣ် နအီၣ်ဘူၣ်နီၤ တၢ်ယကအီၣ်နီၤ, ကန့ၣ်ခီ မ့ၢ်ဝဲန့ၣ် ဒၢလီၢ်လၢဟဲလီၤန့ၣ်န့ၣ် အဝဲသ့ၣ်အီၣ်ဝဲဒၣ်ဒၢလီၢ်မနုၤ ပှၤအီၣ်ဒၢလီၢ်လၢကျီၢ်ဖိဒၢလီၢ် မနုၤဒၢလီၢ် တထံၣ်ပှၤကညီတအီၣ်ဝဲက့ၤ, အဝဲန့ၣ်ပှၤကညီအီၣ်ကစၢ်ဒၢလီၢ်လီၤ. အဝဲအံၤမးတၢ်ကီတၢ်ခဲတၢ်နးလၢာ်ထူထီၣ်အ့ၣ်အဝဲန့ၣ်န့ၣ်, အဃိတနံၤညါအံၤ ပတၢ်အိၣ်မူအဂ့ၤအံၤန့ၣ်န့ၣ် နအိၣ်မူလၢမ့ၢ်တဘၣ်ကစၢ်ယွၤအကျိၤအကျဲ နအိၣ်မူလၢမ့ၢ်ထီဒါကစၢ် နမ့ၢ်အိၣ်မူလၢတၢ်တတိၢ်န့ၢ်ယွၤတၢ်မၤလိာ် တတိၢ်န့ၢ်လၢယွၤတၢ်သိၣ်တၢ်သီဘၣ် နတၢ်အိၣ်မူန့ၣ် ကက့ၤကတၢၢ် ကက့ၤကတၢၢ်တုၤလၢ ထူလၢအစီဆှံတထီၣ်အ့ၣ်ကဒါက့ၤယါ, ပှၤကညီလၢစီဆှံတဘၣ်အီၣ်ကဒါယါအံၤ ဘၣ်အိၣ်မူယါအံၤ လီၤပျံၤနၤတနံၤညါအံၤ ယွၤဖိခွါသ့ၣ်, တၢ်သ့ၣ်တဖၣ်အံၤ တမ့ၢ်လၢအကဲထီၣ်သးညီညီဘၣ် သနာ်က့န့ၣ်န့ၣ် မ့ၢ်ဒၣ်တၢ်ဒိလီၤလၢ ပှၤကညီတဂၤလၢအတၢ်ဆိၣ်အၢလၢအနးကတၢၢ်န့ၣ်န့ၣ် တုၤအိၣ်ပှၤသ့လၢပမ့ၢ်ညိက့ၤယွၤ တမ့ၢ်လၢတၢ်ဒ်သိးသိးဒ်ခဲလၢာ်ဘၣ် သနာ်က့တၢ်အဂၤလၢ တၢ်ဆိၣ်အၢလၢကဟဲဘၣ်ပှၤလၢအကျဲဂၤအိၣ်ဒီဒူၣ် ပမ့ၢ်ညိက့ၤယွၤ လီၤပျံၤဒိၣ်ကတၢၢ်လီၤ. ပညိက့ၤယွၤအကလုၢ် တၢ်ညိက့ၤယွၤအကလုၢ် အဝဲန့ၣ်မ့ၢ်တၢ်လီၤပျံၤဒီးပသးသမူဒိၣ်မးန့ၣ်လီၤ. ဖဲအံၤလံာ်စီဆှံတဲဒီးဝဲဒၣ်ဒီး က့ၤကဒါက့ၤလၢမုၢ်ကၢဒီး လံာ်သးယူၢ်ဒၣ်ဒီး ဖဲအံၤသးယူၢ်ဒၣ်န့ၣ်န့ၣ် နက့ၤနကထံၣ်ကဒါက့ၤဒီးလံာ်စီဆှံဖိ အတၢ်ဂ့ၢ်တၢ်ကျိၤဒီး ဖဲအံၤတခါ သးယူၢ်ဒၣ်ဆၢဒိၣ် 4 ဆၢဖိ 5 ဒီး ပှၤလၢအီၣ်တၢ်ဝံတၢ်ဆၢတဖၣ်န့ၣ် ဟးဂီၤဝဲလၢကျဲပူၤလီၤ. ပှၤဒီးတၢ်လၢတၢ်လုၢ်အီၤဒီးဒုးသိးအီၤလၢတၢ်ဂီၤစုကလာ်တဖၣ်န့ၣ်န့ၣ် ဖိးတၢ်အ့ၣ်ပူၤလီၤ တဲဝဲဒၣ်. အအံၤ သးစံးတၢ်ခိၣ် 4 အဆၢဖိ 5 ပှၤတဒူၣ်အံၤန့ၣ် ပှၤထူးပှၤတီၤ ပှၤအီၣ်ကုၢ်အီၣ်လၢအီၣ်တလၢအီၣ်တကၠီ တၢ်ကုၢ်ဒီဒူၣ်ဒီထၢအီၣ်နတဲမနုၤလဲၣ် အီၣ်ထိညါအီၣ်ဆီညါ အီၣ်ထိညါအီၣ်ကျီညါ အီၣ်မနုၤဒ်နၤ အီၣ်မုာ်အီၣ်ပျီၣ် အီၣ်ဝဲဒၣ်ဖဲဘၣ်သးအီၣ်န့ၣ် ကိၣ်ပီၤမူၤ hamburger မ့ၢ်ဖးကဖီ မ့ၢ်မနုၤလဲၣ် မ့ၢ်စူကယၤက့ၣ် မ့ၢ်မနုၤလဲၣ် အီၣ်ဖဲဘၣ်သးအီၣ် သနာ်က့ပှၤဟဲကဝီၤဝဲဒ်န့ၣ် တဲဒၣ် အဝဲသ့ၣ်ဟးဖိးတၢ်အ့ၣ်တဲဝဲဒၣ် မ့ၢ်တိဝဲကျီအ့ၣ်န့ၣ် ကျီအ့ၣ်တပူၤယတၢ်နီၤ မၤယတၢ်တဂ့ၤနီၤ အဝဲဒၣ်တိလၢထိးအ့ၣ်တပူၤန့ၣ် ထိးအ့ၣ်တပူၤယတၢ်နီၤ နဟဲဘူၣ်ဟဲအီၣ် တဂၤန့ၣ် တၢ်အ့ၣ်တပူၤကဖိးဂၤဃံးခီၣ်ဒီးလီၤ အဝဲယတၢ်နီၤ ကွၢ်မၤဒီး ယမူဒါယစက့ဒီးဝဲ သုဝဲသ့ၣ်စက့လၢန့ၣ်ဃီ အဃိတဂၤတပူၣ်ညါလီၤတၢ်အ့ၣ်န့ၣ် ဖိးဂၤဝဲဒၣ် တိလၢပှၤမၤလၢဆါဒီးတဘျီဒီး ဝဲန့ၣ်ပှၢ်တဃဲၤဒၣ်ဝဲ အဃိမုၢ်ဆါတနံၤညါအံၤ တၢ်နာ်ညါနးလၢာ်ညါန့ၣ်လီၤ. တၢ်ညါန့ၣ် နမ့ၢ်တဖးသးစံးဒၣ်ဘၣ် နထံၣ်နီတဘျီဘၣ် တၢ်နးလၢာ်လၢပှၤကညီတၢ်အီၣ်မူန့ၣ် ပဒိၣ်ပပှၢ်ပှၤသထ့ကံကၠွဲၣ် ပှၤလၢအီၣ်ဝံၣ်အီၣ်ဆၢသ့ၣ်တဖၣ်န့ၣ်န့ၣ် အက့ၤဘၣ်အီၣ်က့ၤတၢ်လၢဖိးက့ၤတၢ်အ့ၣ်န့ၣ်န့ၣ် ကီၤလၤဝါသုးလၢ dunghill, dunghill န့ၣ်န့ၣ် dung န့ၣ်န့ၣ် အခီပညီတၢ်အ့ၣ်, hill န့ၣ်တၢ်ပူၣ်ထီၣ်, တၢ်အ့ၣ်ပူၣ်ထီၣ် မ့ၢ်ထံၣ်တၢ်အ့ၣ်ပူၣ်ထီၣ်တဖိဖိးလီၤ. အခီပညီတၢ်တပူၣ်ယတၢ်နီၤ မၤယတၢ်တဂ့ၤနီၤ တနံၤဘၣ်လိာ်သးဘၣ်ကွၢ်မဲာ်ကျိၣ်ဒ်အံၤလီၤ. မ့ၢ်န့ၣ် အဝဲသ့ၣ်အီၣ်လိာ်သးညၣ်န့ၣ် အီၣ်လိာ်သးညၣ် မ့ၢ်ချုးသးတဖိအ့ၣ်လိာ်သး အ့ၣ်မ့ၢ်ချုးအ့ၣ်အ့ၣ်အီၣ် ပှၤအီၣ်လိာ်သးညၣ်လဲၣ်တၢ်တဂၤဒီး ကွၢ်ကၠူၣ်လိာ်သး မ့မ့ၢ်တလံၣ်န့ၣ်န့ၣ် တဖိအ့ၣ်လိာ်သးအီၣ်လိာ်သးလီၤ. အဝဲန့ၣ်မးန့ၣ်လၢာ်ဖဲန့ၣ်လီၤ ပှၤကညီန့ၣ် ဒီးမ့ၢ်ဝံၤန့ၣ်ဒၣ် အဝဲသ့ၣ်ဘၣ်အီၣ်က့ၤခါပာ်, ခါပာ်လၢပာ်လၢယီၢ်ဒ်လဲၣ်န့ၣ် အီၣ်က့ၤဝဲဒၣ်တဲဝဲဒၣ်. မ့ၢ်ဝံၤန့ၣ် ခီၣ်ဖံးလၢတၢ်ဘ့ၣ်ဖိန့ၣ် အီၣ်က့ၤဝဲဒၣ်. ဒီးမ့ၢ်ဝံၤန့ၣ် အကတီၤလၢတ့ဝဲဒၣ်တၢ်ဘ့ၣ်န့ၣ် အီၣ်က့ၤဝဲဒၣ်တဲဝဲဒၣ်တၢ်ကျါန့ၣ် အလဲၤထီၣ်လၢဝ့ၢ်ကျဲဃုအီၣ်တၢ်အီၣ်ဒီးဟဲက့ၤကၠီၤဝဲဒၣ်, ဟဲက့ၤကၠီၤဝဲဒၣ်န့ၣ် တဲဒၣ် ပှၤလၢတဟံၣ်ပူၤလၢ်ဒီးတီၢ်သံဂီၤအီၣ်က့ၤတၢ်တကၠီ ပှၤမ့ၢ်ကျၢၤဟဲက့ၤကၠီၤတၢ်ဒိးတၢ်လၤလီၤ နီၣ်အိၣ်ဒၣ်လီၤ နီၣ်ဒၣ်လီၤ ဟဲက့ၤကၠီၤ ကအီၣ်နီၣ်န့ၣ်န့ၣ် ပှၤမၤသံအီၤပှၤဂုၤအီၣ်ဒီးနီၣ်လီၤ. လၢာ်ဖဲန့ၣ်လီၤ ပှၤကညီတၢ်အီၣ်မူကတၢၢ်ညါန့ၣ်လီၤ. ပှၤအံၣ်စရ့လးဖိတဒူၣ်အံၤန့ၣ် တၢ်ဂ့ၢ်တကျါအံၤန့ၣ် နကွၢ်ဃဲဃဲ မ့ၢ်လၢအဝဲသ့ၣ်ညိကွံာ်ဝဲဒၣ်ကစၢ်ယွၤ ဒီးတလဲၤတၢ်လၢထူကျဲယွၤကျဲဘၣ်ဒီး ဘၣ်န့ၢ်တၢ်ကီတၢ်ခဲလၢအဝဲသ့ၣ်တၢ်အိၣ်မူပူၤ ဒီး စီၤ အဝဲဒၣ် အဝဲစီၤနဃ့မယၤ, စီၤနဃ့မယၤတၢ်တဲတၢ်တခါ လီၤဆိကမိၣ်ဒိၣ်မး, ပကဖးဆိလၢယရမံယၤ, ဝံယရမံယၤအဆၢဒိၣ် 6 အဆၢဖိ 16 န့ၣ်န့ၣ်, ပိာ်ကျဲလၢကျဲလီၢ်လံၤ, တဲဝဲဒၣ် ပိာ်ကျဲလၢကျဲလီၢ်လံၤ, ကျဲလီၢ်လံၤ နကထံၣ်န့ၢ်တၢ်အိၣ်ဘှံးလီၤ တဲဝဲဒၣ်. တနံၤညါအံၤ ယွၤဖိမုၣ်ခွါသ့ၣ် ကျဲလီၢ်လံၤန့ၣ် နကထံၣ်န့ၢ်တၢ်အိၣ်ဘှံး နကဘၣ်ဆိၣ်ဂ့ၤဆိၣ်ဝါလၢကျဲလီၢ်လံၤလီၤ. ကျဲလီၢ်လံၤန့ၣ်တၢ်မနုၤလဲၣ်. ဖဲန့ၣ်အခါ ပှၤအံၣ်စရ့လးဖိန့ၣ် အဝဲသ့ၣ်ဃုန့ၢ်ကစၢ်ယွၤလၢအသီ, ဘၣ်သးဘါထီၣ်ကစၢ်လၢအသီ, ကစၢ်ယွၤလၢစီၤမိၤၡ့ဒုးဘါအီၤလၢညါ ကစၢ်ယွၤတဂၤန့ၣ် ဘျဲဘၣ်အီၤလံ. ဘၣ်သးမၤတၢ်လၢအသီအသီ, ဃုဘါထီၣ်ဘါထီၣ်မုၢ်ကစၢ် ဘါထီၣ်လါကစၢ် ဘါထီၣ်မနုၤမနုၤ ဒီဒူၣ်ဘါထီၣ်လၢကျီၢ်ထူ, ဘါထီၣ်တၢ်မံၤမံၤ ဝံယရမံယၤတဲဒၣ်ပိာ်ကျဲလီၢ်လံၤန့ၣ်မး, ကျဲလီၢ်လံၤန့ၣ်ပိာ်, တဲဒၣ်လဲၤအီၤမး, နကန့ၢ်ဘၣ်တၢ်အိၣ်ဘှံး. လဲၤဒီး ဖဲအံၤန့ၣ်န့ၣ်, ဝံယရမံယၤအဆၢဒိၣ် 17 ဒီး, ဖဲအံၤအဆၢဖိ 24, 25 န့ၣ်, ဝ့ၢ်လီၢ်လံၤတဲဒၣ် မ့ၢ်လၢပှၤမၤကမၣ်ဝဲဒၣ် အိၣ်ဘှံးနံၤအဃိ တဲဒၣ်, အဝ့ၢ်လီၤပှီၢ်အံၤ, ဝ့ၢ်ယရူၤၡလ့ၣ်လီၤပှီၢ်အံၤန့ၣ် မ့ၢ်လၢပှၤမၤကမၣ်ဘၣ်အိၣ်ဘှံးနံၤအဃိ တပိာ်ဝဲကျဲလီၢ်လံၤဘၣ်. ကျဲလီၢ်လံၤလၢယွၤပာ်လီၤန့ၢ်အီၤလၢဘၣ်အိၣ်ဘှံးလၢမုၢ်နွံနံၤအိၣ်ဘှံးနံၤန့ၣ် အဝဲသ့ၣ်တမၤလၢၤဝဲလၢၤဘၣ်, ညိကွံာ်တၢၢ်ကွံာ်ဝဲဒၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဃိ စီၤနဃ့မယၤ 13 အဆၢဖိ 17 တုၤ 18, သုမၤဘၣ်အိၣ်ဘှံးနံၤအဃိ ပဘၣ်ဟဲကဲကုၢ်တဲဝဲဒၣ်. မၤဘၣ်အိၣ်ဘှံးနံၤ တၢၢ်အိၣ်ဘှံးနံၤ ညိအိၣ်ဘှံးနံၤအဃိ ပဘၣ်ကီဘၣ်ခဲကါအံၤတဲဝဲဒၣ်. အဃိ မုၢ်မဆါတနံၤညါအံၤ တၢ်မၤကမၣ်ယွၤတၢ်သိၣ်တၢ်သီ လီၤဆီဒၣ်အိၣ်ဘှံးနံၤတခါန့ၣ် ပမၤန့ၣ်တုၤလၢမုၢ်မဆါတနံၤညါ, အဝဲမုၢ်တနံၤတၢ်ဝဲန့ၣ် ဒ်တၢ်စံၣ်ညီၣ်တၢ်မၤဟးဂီၤအံၣ်စရ့လးဖိအသိး လၢအညိကွံာ်တၢၢ်ကွံာ်ယွၤအတၢ်မၤလိာ်, ညိကွံာ်တၢၢ်ကွံာ်ထူကျဲယွၤကျဲ, ဃုက့ၤထူကျဲယွၤကျဲ, ဃုက့ၤတၢ်လၢအသီ, ပှၤလၢအမၤတၢ်ဒ်န့ၣ် ကတိၤတၢ်ယါအံၤလီၤ. လၢမုၢ်နံၤခံဒီးတုၤလၢတၢ်ဟးဂီၤ, ကတုၤလၢတၢ်ဖှီၣ်တၢ်ယါလီၤ. ပှၤသ့ၣ်တဖၣ်န့ၣ် ကဘၣ်အီဒီးယွၤတၢ်သးဒိၣ်လီခီစပံးထံတဘျီဒံး, လီခီတဘျီဒံးတဲဒၣ်, ကဘၣ်အီယွၤတၢ်သးဒိၣ်လီခီတဘျီဒံး. လီၣ်ဖျါခိၣ် 15, 16, 17, 18, 19 တၢ်ကျါန့ၣ် ဖျါလၢကၠီဘျီလီၤ. အဃိတနံၤညါအံၤ ပအိၣ်မူလၢမုၢ်နံၤကတၢၢ်ဆၢကတီၢ် ပဟ့ၣ်ဂံၢ်ဘါလိာ်သး ပဟ့ၣ်သဆၣ်လီၤပခံ, တဂၤတဂၤလၢပကဟဲက့ၤကဒါက့ၤဆူကစၢ်ယွၤအအိၣ်, ဟဲက့ၤက့ၤဆူကစၢ်ယွၤခီၣ်ထံးမဲာ်ညါ, ဒီးဃုကတူၢ်ဃုက့ၤယွၤ, ဒီးယွၤန့ၣ်န့ၣ် တညိကွံာ်တၢ်လီၤတူာ်လီၤယိာ်ဘၣ်, မ့မ့ၢ်တခီ ကစၢ်ယွၤန့ၣ်န့ၣ် အဲၣ်တၢ်သးပှၢ်ထီဘိလီၤ. ဖဲအံၤ လံာ်စီဆှံဖိလၢအလီၢ်ခံကတၢၢ် တၢ်ဂ့ၢ်ဖိတခါ ထူထီၣ်အ့ၣ်န့ၣ်ဒ်လဲၣ်. တၢ်အိၣ်မူလၢမ့ၢ်ဝဲဒၣ်တၢ်အိၣ်မူလၢအဂ့ၤအဝါ, တၢ်အိၣ်မူလၢအလဲၤတၢ်ဒီးထူဒီးယွၤ လၢခံက့ၤကတၢၢ်လၢတၢ်နါစိၤလီၤ. အဝဲဝံၤလီၤန့ၣ် ယကတဲလၢဘၣ်ဃးလၢခံ, ယွၤန့ၣ်ဝံသးစူၤပှၤဒီးယွၤမၢပဟဲက့ၤ ကဲတၢ်ဂ့ၢ်တခါကဲထီၣ်သးဒ်လဲၣ်န့ၣ်န့ၣ်, သုက့ၤကွၢ်လၢခံကွဲးနီၣ်တၢ်ခိၣ် 23, 22, 23, 24, 2 ကွဲးတၢ်ထီၣ်ခိၣ် 22, 23, 24, လံာ်စီဆှံဖိသၢခိၣ်န့ၣ်န့ၣ် တဲဒၣ်ဘၣ်ဃးဒီး တၢ်ဂ့ၢ်တခါလၢကဲထီၣ်သးလၢစီၤပၤသ့ၣ်တဖၣ်အကျါ စီၤပၤစီၤအၤဃးဟံၣ်ဖိဃီဖိဒူၣ်န့ၣ် ဘၣ်တၢ်မၤသံအီၤဝံၤလီၢ်ခံဒီး နီၢ်အသလယၤ, နီၢ်အသလယၤလၢမ့ၢ်ဒၣ်စီၤပၤဆွေမျိုးစ့ၢ်, တဘျီအသးဟဲထီၣ်တၢ်လီၢ်ဒီး အဝဲန့ၣ်န့ၣ် ကမၤသံလီၤကထၢဝဲဒၣ်စီၤပၤအမျိုးခဲလၢာ် အချံသၣ်ခဲလၢာ်, မ့ၢ်လၢအဝဲသ့ၣ်ဘၣ်သးကဲစီၤပၤ, ဘၣ်ယိၣ်လၢပှၤကထီၣ်စီၤပၤအဃိန့ၣ်, လၢအကျါန့ၣ်န့ၣ် အဝဲကလူၤမၤသံတၢ်အကျါန့ၣ် ဘၣ်ဝဲဒၣ်ဒီးအလံၤဖိတဂၤစီၤယိၤအါ, စီၤယိၤအါန့ၣ်န့ၣ် ပိာ်ခွါဖိအိၣ်ဝဲဒၣ် အဝဲ နွံဃိးနံၣ်ဖိလီၤ, အညါကၠးကၠးဖိလီၤ. ဒီးဖဲန့ၣ်န့ၣ် စီၤယိၤအါတဂၤအံၤ ပှၤတချုးမၤသံအီၤန့ၣ် အဖုပာ်ခူသူၣ်အဃဲ အလိၤလၢအတံၤ အလိၤလၢအတံၤဒီး မုၢ်ဂၤပာ်ခူသူၣ်အဃဲလီၤ. ဒီးအတံၤဒီးမုၢ်ဂၤန့ၣ်န့ၣ် အမံၤမ့ၢ်ဒၣ်နီၢ် အဖံနီၢ်အသလယၤ, ဒီးဖဲန့ၣ်န့ၣ် နီၢ်ယဟိၤၡ့ဘး အဝဲန့ၣ်န့ၣ်အမုၢ်ဂၤ, ဒီးအတံၤဂီၢ်န့ၣ်န့ၣ် စီၤယဟိယဒါ ကဲပှၤလုၢ်သးဒိၣ်, ပာ်ခူသူၣ်အဃဲတၢ်လံ. ဒီးကနၣ်ကနၣ်ခါဘၣ်လံ ဒီးကအိၣ်ဝဲဒၣ်တအါဒီးနွံကၠးဖိလီၤ ကၠးနံၣ်ဖိလီၤ. ဒီးတၢ်တီၣ်ထီၣ်လၢစီၤပၤန့ၣ် အဖံန့ၣ်န့ၣ် ဆိကမိၣ်ဝဲ မ့ၢ်တဂၤထီၣ်စီၤပၤတဂၤလဲၣ် ဘျီအဖံန့ၣ်ဟဲလူၤ, ဒီးတဲဒၣ်တၢ်ပူထီၣ်တၢ် တၢ်ပူထီၣ်တၢ်, လၢခံအီၤမၤသံအဖံလီၤ. အဝဲထီၣ်ဘၣ်စီၤပၤလီၤ, တဲလၢညီကတၢၢ်န့ၣ်, ဒီးအဝဲထီၣ်ဘၣ်စီၤပၤ, ယကတဲန့ၣ်သု အဝဲထီၣ်စီၤပၤန့ၣ်ဂ့ၤမး, 2 ကွဲးတၢ်ထီၣ် 24, အဝဲထီၣ်စီၤပၤတၢ်ဘျီဃီန့ၣ်န့ၣ် အတၢ်အိၣ်မူန့ၣ်န့ၣ်ဂ့ၤဒိၣ်မး, ဖဲစီၤယိၤဟၣ်ကဲစီၤပၤန့ၣ် အသးပှၢ်ဝဲဒၣ် 7 နံၣ်လီၤ. ပှၤ 7 နံၣ်အိၣ်တဂၤယၤဖဲပကျါ 7 နံၣ် 7 နံၣ်, ပှၤ 7 နံၣ်ကဲစီၤပၤ တတီလိၤန့ၣ်ဝဲန့ၣ်တတီလိၤနၤအံၤ, 8 နံၣ်အပှၢ်ကဲစီၤပၤသ့လံနၤနီၤ, နမ့ၢ်လဲၤကၠိကဲစီၤပၤနီၤ, နမုၢ်ဂၤ သရၣ်မုၣ်ဆၢဂ့ၤဖီမ့ၢ်ယၤနီၤ, မ့ၢ်မုၢ်ဂၤလဲၤဘါနၤ, မုၢ်ဂၤယၤစီၤပၤ, ဖးတပြးမ့ၢ်ယၤကိးဝဲဒၣ်, ပှၤကနၣ်နၤ အဝဲဒၣ် အဝဲ တၢ်အိၣ်မူဝဲဒုး ကနၣ်လံ 8 နံၣ်လံ, ကဲဖဲအံၤန့ၣ် ပှၤတဂၤအံၤ စီၤယိၤဟၣ်တဂၤအံၤ အိၣ် 7 နံၣ်လီၤတီလိၤ အိၣ် 7 နံၣ်လီၤ ကဲစီၤပၤလံ, ကဲစီၤပၤ, ကဲစီၤပၤန့ၣ်ဒီး တၢ်သ့ၣ်ညါအိၣ်ဂ့ၤမးစံးဒီး တဲဝဲဒၣ်ကဲစီၤပၤတဘျီန့ၣ်န့ၣ် မၤတၢ်လိၤလၢယွၤအမဲာ် အဆၢဖိ 2, အဆၢဖိ 4, စီၤယိၤဟၣ်န့ၣ်န့ၣ် ပာ်သးလၢကမၤက့ၤတၢ်လံ အဆၢဖိ 6, ကိးန့ၢ်က့ၤပှၤလုၢ်သးဒိၣ်သ့ၣ်တဖၣ်, ဒီးတ့ထီၣ်က့ၤ စးထီၣ်ထၢက့ၤတၢ်မၤဘူၣ်, ပှၤထၢတၢ်မၤဘူၣ်န့ၢ်က့ၤဒီဒူၣ်လံ, တ့ထီၣ်လံ, ဒီးအဆၢဖိ 12, တ့ထီၣ်က့ၤတၢ်လၢဟံၣ်လံ, ဘျီညါန့ၣ်, ဆၢဖိ 13, ဒီးပှၤမၤတၢ်န့ၣ် မၤတၢ်ဒီးမၤက့ၤတၢ်ဝံၤ, မၤဂၢၢ်မၤကျၢၤယွၤဟံၣ်, မၤအီၤခၢၣ်သနၢၣ်လီၤ. တၢ်လၢဟံၣ်လၢလီၤပှံၤလီၤပှီၢ်လၢပှၤတမၤဂ့ၤအီၤန့ၣ် ဝဲမၤဂ့ၤဝဲကနၣ်, ပှၤဘူၣ်ထီၣ်ဘါထီၣ်ယၤ ပှၤသူၣ်ဖှံသးညီကနၣ်, ကဲအဖုစီၤယဟိယဒါသံလီၤ. အဖု 13 န့ၣ်န့ၣ်, အတံၤမး တံၤစီၤယိၤဒါသံလီၤ. 13 န့ၣ်, 17, ဒီးစီၤယဟိယဒါန့ၣ်သံဝဲလီၢ်ခံ, ယူဒၤပဒိၣ်တဖၣ်န့ၣ်ဟဲ, ဒီးတီၤလီၤကဒွံကျိာ်လၢစီၤပၤမဲာ်ညါ, စီၤပၤဒိကနၣ်ကလုၢ်လီၤ. လဲၤသဒၣ်ယွၤအပၢ်တဖၣ်အကစၢ်အဟံၣ်, မၤအၡ့ရၤတၢ်ဂီၤတဖၣ်အတၢ်, တၢ်သးထီၣ်ဘၣ်ယူဒၤ ဒီးယရူၤၡလ့ၣ် အတၢ်မၤကမၣ်တၢ်န့ၣ်အသိးန့ၣ်လီၤ. မၢလီၤပှ့ၤတဖၣ်ဆူအအိၣ်ဒ်သိးဒီးကဒုးဟဲက့ၤအီၤဆူယွၤအအိၣ်, ဒီးအဝဲသ့ၣ်တဖၣ်န့ၣ်အုၣ်ကသးထီဒါအီၤ, ဘၣ်ဆၣ်ဒီးတဒိကနၣ်ဝဲဘၣ်. ယွၤသးလီၤဘၣ်လၢပှၤလုၢ်သးဒိၣ်စီၤယဟိယဒါအဖိခွါ စီၤစကၤရယၤအလိၤ, ဒီးဆှၢထီၣ်လၢပှၤဂီၢ်မုၢ်အဖီခိၣ်ဒီးစံးဝဲ, ယွၤစံးဒ် သုလၢသ့ၣ်ခါပတာ်ယွၤအတၢ်မၤလိာ်တဖၣ်န့ၣ် သုဘီၣ်ထီၣ်ညီတသ့န့ၣ်မ့ၢ်ဘၣ်မနုၤလဲၣ်. မ့ၢ်ယွၤလဲၤ မ့ၢ်သုလဲၤသဒၣ်ယွၤဒီး ယွၤလဲၤသဒၣ်သုစ့ၢ်ကီးလီၤ. ကူၣ်ထီၣ်ထီဒါအီၤဒီးကွံာ်အီၤလၢလၢၢ်, ဒ်စီၤပၤမၤလိာ်တၢ်အသိး, လၢယွၤဟံၣ်ဂၢၢ်ပူၤန့ၣ်လီၤ. စီၤယဟိယဒါအဖိခွါ စီၤစကၤရယၤ မ့ၢ်ဝံစ့ၢ်ကီးလီၤ. လဲၤတဲဘၣ်က့ၤစီၤပၤ စီၤယိၤအး, မၤယါန့ၣ်တဂ့ၤစီၤပၤဧၢ, တူၢ် ဟဲက့ၤဒိကနၣ်က့ၤယွၤကျဲ ပိာ်က့ၤယွၤကျဲ, အပှၤလုၢ်သး အပှၤခိၣ်နၢ်ကလၤတဲစီၤပၤဧၢ, မၤတကဲလၢၤဘၣ် ယွၤတၢ်မၤ ပကမၤလၢကျဲအသီတဘိဃီ, ပကလဲၤလၢအစ့ၣ်ရၤန့ၣ် ပကဘါက့ၤလၢတၢ်ဂီၤလၢအဂုၤအဂၤသ့ၣ်တဖၣ်န့ၣ်, အဝဲဒိကနၣ်လၢစီၤပၤကလုၢ်လီၤဒီး ညိကတၢၢ်က့ၤယွၤတၢ်သိၣ် ယွၤတၢ်မၤလိာ်လီၤဒီး အဆှၢလီၤဒ်တၢ်ကစီၣ်ဒံး မ့ၢ်ဝံတဲတဲ အါ တကနၣ်တမၤလၢၤဘၣ်, ဝံလၢတဲဒၣ်နမၤသံအသိး, ဝံသံအီၤ လၢအခိၣ်တီန့ၣ်ဂ့ၤမး ထၢတၢ်မၤဘူၣ်မၤတီၢ်ဧါ, ဘျီဃီဘူၣ်ထူဘါယွၤ, ဒီးအပျဲၢ်အဘီၣ်ဒီးခိၣ်နၢ်န့ၣ် အါ သူၣ်ဝံၣ်သးဆၢတၢ်, ဘၣ်ဆၣ်မုၢ်တနံၤန့ၣ်န့ၣ် ဘါက့ၤဒီးလၢတၢ်ဂီၤတၢ်ဖီၣ် ညိက့ၤထူညိက့ၤယွၤ ညိက့ၤယွၤတၢ်မၤလိာ်, လၢတၢ်ဝဲအဃိ စီၤယိၤအးတဂၤအံၤ ကနၣ်လီၤ, ကဲက့ၤထူထီအ့ၣ်လီၤ. စီၤယိၤအးန့ၣ် တသ့ၣ်နီၣ်လၢက့ၤတၢ်ဘျုးတၢ်ဖှိၣ်လၢအပၢ်စီၤယဟိယဒါမၤဘၣ်အီၤဘၣ်, မၤသံအဖိခွါ တုၤအသံဝဲဒီးစံးဝဲ, မ်ယွၤကွၢ်ဝဲ, ဃုတၢ်တက့ၢ်, ဒူၣ်တဒူၣ်န့ၣ်န့ၣ် မၤသံ အဖုအတံၤအဖိဝံၤဘျီန့ၣ် အဝဲတဲယွၤဝဲဒၣ်, ကွၢ် မ်ယွၤကွၢ်, ကွၢ်ကစၢ်ယွၤကွၢ်, ကွၢ်ယမၤတၢ်ယလီၤ, ထံၣ်ယၤန့ၣ်ယလီၤ, ဒူတကလးစ့ၢ်ကီးလၢကစၢ်ယွၤန့ၣ်, ကဲ လဲၤဒီးဖဲ 10 ဖိဒီး, ဒီးတဲဝဲဒၣ်လၢ 3 နံၣ်, ဒီးလၢနံၣ်အဆၢအလီၢ်, တၢ်မၤသးလၢၡရ့သုးမုၢ်ဟဲထီဒါအီၤ, ဟဲဝဲဆူယူဒၤ ဆူယရူၤၡလ့ၣ်, ဒီးမၤဟးဂီၤကယဲၢ်ပှၤဂီၢ်မုၢ်အပဒိၣ်ဖးဒိၣ်ခဲလၢာ်, ပှၤဂီၢ်မုၢ်အကျါ တၢ်ဟ့ၣ်ယုၢ်အတၢ်ဂုာ်န့ၢ်ခဲလၢာ် ဆူဒၤမးစ့းအစီၤပၤလီၤ. အဂ့ၢ်ဒ်အံၤ, ပှၤၡရ့သုးမုၢ်န့ၣ်ဟဲစှၤဂၤ, ဒီးယွၤဟ့ၣ်လီၤပှၤသုးမုၢ်အါဂၤလၢစုပူၤ, လၢလဲၤသဒၣ်ယွၤအပၢ်ကစၢ်အဃိလီၤ. မၤတၢ်စံၣ်ညီၣ်လၢစီၤယိၤအၤလ်လိၤလီၤ. ဒီးတုၤဟးထီၣ်ကွံာ်လၢအအိၣ်, အဂ့ၢ်ဒ်အံၤ, ပာ်လီၤတဲာ်အီၤလၢဘၣ်တၢ်ဆါနးနးကလဲာ်, အခ့အပှၤဒၣ်ဝဲကူၣ်ထီဒါအီၤ, မ့ၢ်လၢပှၤလုၢ်တၢ်ဒိၣ်စီၤယဟိယဒါသွံၣ်အဃိ, မၤသံအီၤလၢအလီၢ်မံပူၤ, သံဝဲဒီးပှၤခူၣ်လီၤကွံာ်အီၤလၢစီၤဒၤဝံးအဝ့ၢ်ပူၤ, ဘၣ်ဆၣ်တမ့ၢ်ဘၣ်လၢစီၤပၤအသးခိၣ်အပူၤဘၣ်. စီၤယိၤအၤ အဒုၣ်ဒါဟဲစှၤဂၤထီဒါဝဲတန့ၢ်ဘၣ်. မ့ၢ်လၢလဲၤသဒၣ်ယွၤအဃိ ယွၤလဲၤသဒၣ်အီၤ. လၢခံန့ၣ်န့ၣ် အဝဲဆိးက့နးမး, အဒုၣ်ဒါလၢက့ၤ, အပျဲၢ်လၢဟဲမၤသံအီၤလၢလီၢ်မံခိၣ်လီၤ. ပှၤတဂၤလၢမၤသံပှၤဝံၤလီၤ ပှၤမၤသံကဒါက့ၤ. အဃိတနံၤညါအံၤ တၢ်တပာ်ဒိၣ်ယွၤ, တၢ်တပျံၤယွၤ, တၢ်တပိာ်ယွၤအကျဲ, တၢ်တလိၤတလဲၤလၢယွၤအကျဲဘၣ်သ့ၣ်တဖၣ်, တၢ်ဆိၣ်ဂ့ၤတဟ့ၣ်ပှၤဘၣ်, တၢ်ဆိၣ်ဂ့ၤပတထံၣ်ဘၣ်ဖဲန့ၣ်ဘၣ်. ဒီးပတၢ်အိၣ်မူန့ၣ်န့ၣ် မ့ၢ်ဝဲဒၣ်ကတၢၢ်န့ၢ်ပှၤလၢတၢ်ဟးဂူာ်ဟးဂီၤသပှၢ်ကတၢၢ်န့ၣ်လီၤ. အဃိတနံၤညါအံၤ လံာ်စီဆှံတဲဝဲဒၣ်ဟဲက့ၤ, တဲဝဲဒၣ်, ပမ့ၢ်ထံၣ်လိာ်သးလၢပထီၣ်အံၤန့ၣ် ဟဲက့ၤ, ဟဲက့ၤ. ပှၤလၢသ့စီပှၤသ့အိၣ်ဒၣ်ပကစၢ်ယ့ၣ်ၡူးခရံာ်, လံာ်လီၣ်ဖျါအဆၢဒိၣ် 1 အဆၢဖိ 5 န့ၣ်န့ၣ်, အဝဲန့ၣ်န့ၣ် ကစၢ်ယွၤအကလုၢ်ကထါ, ဒီးစံးဝဲဒၣ်လၢပဝဲဒၣ်သ့ၣ်တဖၣ်အံၤန့ၣ်န့ၣ် ကစၢ်ယွၤမၤကဆှီပှၤသ့. ဖဲအံၤလီၣ်ဖျါအဆၢဒိၣ် 1 အဆၢဖိ 5, ပဘၣ်တၢ်မၤကဆှီပှၤလၢကစၢ်ယ့ၣ်ၡူးခရံာ်အသွံၣ်န့ၣ်လီၤ. ဝံယၡါယၤ 43 အဆၢဖိ 25, ယဲဒၣ်ယတြူာ်က့ၤတၢ်သူၣ်တၢ်ကမၣ်လၢယဂီၢ်ဒၣ်ယဲလီၤ. ယသ့ၣ်နီၣ်က့ၤလၢၤဘၣ်နတၢ်ဒဲးဘးဘၣ်. ဝံယၡါယၤ 1 အဆၢဖိ 18, သုတၢ်ဒဲးဘးမ့ၢ်ဂီၤဒ်တၢ်ဂီၤကယဲၢ်ဘၣ်ဆၣ်ဒီး ကဝါဒ်မူခီဖီအသိးလီၤ. မ့ၢ်ဂီၤဒ်တၢ်ဂီၤဆူၣ်ဘၣ်ဆၣ်ဒီး ကဝါဝဲဒ်အသိဆူၣ်အသိးန့ၣ်လီၤ. အဃိတနံၤညါဟဲက့ၤ, ဟဲက့ၤ, ကစၢ်ယွၤအဲၣ်ပှၤဒိၣ်မး, ဒီးကစၢ်ယွၤမၢပပိာ်က့ၤအခံ, ကစၢ်ယွၤမၢပမၤဘၣ်လီၤက့ၤပသးဒီး ပဃံၣ်ပဃိးပတၢ်ဒဲးဘး လၢအထီၣ်အ့ၣ်ဒၣ်ဝဲ ဖဲလဲၣ်ကထီၣ်အ့ၣ်ဒၣ်ဝဲ, ကစၢ်ယွၤလၢသ့စီပှၤဒီးအိၣ်ဝဲန့ၣ်အိၣ်နီတမံၤဘၣ်. နတၢ်ဒဲးဘးလၢအဒိၣ်အါ, နတၢ်ဒဲးဘးကဂီၤဒ်တၢ်ဂီၤကယဲၢ်, ကဘၣ်အၢဖဲလဲၣ်ဘၣ်အၢ, ယွၤသ့စီဝဲသ့ခဲလၢာ်လီၤ. ဘၣ်ဆၣ်ဒီးပမ့ၢ်တဟဲက့ၤဘၣ်, တၢ်ဆၢကတီၢ်မ့ၢ်စဲၤခံန့ၢ်ဘၣ်ဒီးကမၣ်စ့ၢ် မုၣ်ကီၤလံၢ်တၢ်ဆၢကတီၢ်စဲၤခံအဃိဒီး ဘၣ်တၢ်ညိကွံာ်တၢ်တၢၤကွံာ်, မုၢ်တနံၤမုၣ်ကီၤလံၢ်ဒီး အတကလူးဝဲကလီၤဝဲလၢလရာ်ပူၤလီၤ. စီၤယိၤအၤ တဟဲက့ၤဘှီလီၤက့ၤတၢ်အိၣ်မူဘၣ်လၢခံကတၢၢ်ဒီး စီၤယိၤအၤန့ၣ်ကတၢၢ်ဝဲလၢတၢ်ဟးဂီၤပူၤ, ပှၤဟဲမၤသံဂီၤ တပျဲဘၣ်မၤသံဂီၤလီၤ. အဃိလီၤပျံၤဒိၣ်မး, ထူထီၣ်အံၤဒ်လဲၣ်ခီလဲၣ်တနံၤညါ, ထူလၢအဂ့ၤအဝါ, ပဝဲဒၣ်နၤယၤလီၤ တနံၤညါပဆ့ၣ်နီၤမ့ၢ်အံၤလီၤ. ပဘၣ်ပလီၢ်သး မုၢ်တနံၤပမ့ၢ်ထီၣ်အံၤဘၣ်ပှဲၤဒ်သိးထူန့ၣ်န့ၣ်, သ့ၣ်နီၣ်ထီၣ်က့ၤ တၢ်ဆၢကတီၢ်ဂ့ၤ, ဟဲက့ၤ, ယွၤတူၢ်လိာ်ပတၢ်သးပှၢ်လီၤ. ဒီးဖဲအံၤန့ၣ်န့ၣ် ပသ့ၣ်ညါလၢ ဝ့ၢ်လီၤပှီၢ်မုၢ်က ပတဲလၢပှၤမၤကမၣ်အိၣ်ဘှံးနံၤ, ဒီးအဝဲန့ၣ်န့ၣ်မ့ၢ်စ့ၢ်, ဒီးမ့ၢ်ဝဲန့ၣ်န့ၣ် လံာ်ဧ့ၤဘြံၤအဆၢဒိၣ် 4 အဆၢဖိ 9 တုၤလၢ 11, မ်ပဂုာ်လဲၤနုာ်သကိး, ဒ်သိးဒီးပသုတလီၤဃံၤဒံးပှၤအံၣ်စရ့လးဖိလၢဘျၢအသိးန့ၣ်တဂ့ၤ. ဧ့ၤဘြံၤအဆၢဒိၣ် 4 အဆၢဖိ 9 တုၤလၢ 11, ယွၤပာ်လီၤတဲာ်န့ၢ်ပှၤအိၣ်ဘှံးနံၤလၢပကဘၣ်ဂုာ်နဲၣ်သကိးလီၤ. ယွၤပာ်လီၤတဲာ်န့ၢ်ပှၤအိၣ်ဘှံးနံၤလၢပကဂုာ်နုာ်သကိးစ့ၢ်ကီးန့ၣ်လီၤ. ဂုာ်လဲၤဒီးဂုာ်နုာ်သကိး, အိၣ်ဘှံးနံၤလၢပှၤညိကွံာ်ပှၤတၢၤကွံာ်ပှၤမၤဟးဂီၤ, တုၤဒၣ်လဲာ် ဝ့ၢ်သ့ၣ်တဖၣ်ဟးဂီၤ, ပှၤဘၣ်လဲၤကဲကုၢ်, ပှၤဘၣ်ဖှီၣ်ဘၣ်နး, လၢတၢ်မၤကမၣ်တၢ်မၤလိာ်ထဲတထံၣ်ဧိၤ, တၢ်မၤကမၣ်လၢပှၤညိကွံာ်တၢၤကွံာ်ယွၤ ဘၣ်ထီၣ်က့ၤတၢ်ကီတၢ်ခဲန့ၣ် ပာ်ထီၣ်စ့ၢ်ကီးဖဲန့ၣ်, တၢ်မၤကမၣ်လၢတၢ်မၤမုၣ်မၤခွါဒီးပာ်ထီၣ်ဖဲန့ၣ်စ့ၢ်ကီး, တၢ်မၤကမၣ်လၢအဂၤသ့ၣ်တဖၣ်ပာ်ဖဲန့ၣ် လၢတၢ်န့ၣ်အဃိတၢ်အၢတၢ်သီဘၣ်ပှၤကညီလီၤ. အဃိတနံၤညါအံၤ မၤဘၣ်လိာ်ပသးဒီးကစၢ်ယွၤတခါလၢ ပဟဲက့ၤထံၣ်က့ၤကစၢ်ယွၤ ဃုက့ၤကစၢ်ယွၤ, ဒီးဘှီလီၤက့ၤပတၢ်အိၣ်မူဒီးကစၢ်ယွၤ. အဃိ လံာ်စီဆှံလၢအကတၢၢ် ဝံယံးရမံယၤအတၢ်ကွဲးလၢသးယူဒၤအပူၤန့ၣ်န့ၣ်, အဝဲကွဲးန့ၢ်ပှၤဟ့ၣ်ဂံၢ်ဟ့ၣ်ဘါက့ၤပှၤ ဖဲလဲၣ်န့ၣ် ဒ်လဲၣ်န့ၣ်န့ၣ် စံးဝဲဒၣ် လၢသးယူဒၤခိၣ် 5 အပူၤန့ၣ်န့ၣ် ဃုသီဖိလီၤ. တဲဝဲ ဒုးဟဲက့ၤပှၤဆူနအိၣ်တက့ၢ် ယွၤဧၢ, ပကဟဲက့ၤလီၤ. မၤသီထီၣ်က့ၤပနံၤတဖၣ်လၢပျၢၤအသိးန့ၣ်တက့ၢ်. ဖဲအံၤကစၢ်ယွၤ ပှၤအံၣ်စရ့လးဖိအၢၣ်လီၤသးကစၢ်ယွၤ ဒုးဟဲက့ၤပှၤလၢနအိၣ် တဲဝဲဒၣ်, ပကဟဲက့ၤလီၤ. သးယူဒၤအဆၢဒိၣ် 5 အဆၢဖိ 21, သးယူဒၤအဆၢဒိၣ် 3 အဆၢဖိ 31, ယွၤတညိကွံာ်တၢ်လီၤထူလီၤယိာ်ဘၣ်. မၤနးမၤဖှီၣ်ပှၤဘၣ်ဆၣ်ဒီးကသူၣ်ကညီၤသးကညီၤက့ၤပှၤလီၤ. 33, ယွၤအသးတအိၣ်မးန့ၣ် အဖှီၣ်ပှၤကညီဘၣ်. အဆၢဖိ 3, သးစံၣ်တၢ်ခိၣ် 3 အဆၢဖိ 21 တုၤလၢ 23, ယပာ်ဒၣ်လံသးကံၢ်ပူၤလီၤ မၤသးဒ်သိးယမုၢ်လၢ်တၢ်လီၤ. မ့ၢ်ယွၤအဘျုးအဖှိၣ်မ့ၢ်အသးတူၢ်ဘၣ်သရၣ်ဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. 23, အဘျုးအဖှိၣ်အသီဝဲကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. 24, 26, အဆၢဒိၣ် 3 သးစံၣ်တၢ်, ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. 26, ပမုၢ်လၢ်တၢ်ဒီးကွၢ်လၢ်ယွၤအတၢ်အုၣ်ခီၣ်က့ၤန့ၣ် ဟူၣ်ဃိကလာ်န့ၣ်မ့ၢ်တၢ်ဂ့ၤလီၤ. အဃိတနံၤညါအံၤ တၢ်ဂ့ၤကတၢၢ်န့ၣ် မ့ၢ်ဒၣ်ပဟဲက့ၤကဆူကစၢ်ယွၤအအိၣ်လီၤ. ပဃုက့ၤကစၢ်ယွၤ, မၤဘၣ်လိာ်တၢ်အိၣ်မူဒီးကစၢ်ယွၤ, ဟဲက့ၤဘူၣ်ထီၣ်ဘါထီၣ်ကစၢ်ယွၤ, တၢ်အိၣ်မူဂ့ၤန့ၢ်ဝဲန့ၣ်တအိၣ်ဘၣ်, တၢ်အိၣ်မူဘၣ်န့ၢ်ဝဲန့ၣ်တအိၣ်ဘၣ်, ဒီးတၢ်အိၣ်မူလၢကဟ့ၣ်ဝဲတၢ်သးခုဒိန့ၢ်ဝဲန့ၣ်တအိၣ်ဘၣ်. မ့မ့ၢ်လၢနသုးယံၤနၤဒီးကစၢ်ယွၤ, မ့မ့ၢ်လၢနညိကွံာ်ယွၤ, မ့မ့ၢ်လၢနညိကွံာ်အကလုၢ်, နညိကွံာ်တၢ်သိၣ်တၢ်သီ, နညိကွံာ်တၢ်မၤလိာ်, အကတၢၢ်နၤလၢတၢ်နာ်ဘၣ်ညါနးလၢာ်န့ၣ်, လံာ်သးစံၣ်တၢ်တအိၣ်လၢၤဘၣ်. နကဘၣ်အီက့ၤယွၤတၢ်သးဒိၣ်လီခီ လၢကကွၢ်လိာ်သးလၢဝိနံၤခံတၢၢ်တဝီလီၤ. လီၣ်ဖျါခိၣ် 15, 16, 17, 18, 19, အဝဲန့ၣ်ပထံၣ်ဘၣ်ဖဲန့ၣ်လီၤ. အဃိ လံာ်စီဆှံသ့ၣ်တဖၣ် ပမၤလိအါထီၣ်န့ၣ်ဆူညါကွ့ၢ်ကွ့ၢ်လီၤ. တၢ်ဆၢကတီၢ်ဂ့ၤန့ၣ် ပထံၣ်ဘၣ်သုဒိၣ်မး ပသးခု, သုဝဲသုဘါယွၤဖဲမ့ၢ်ဂ့ၤ, ပှၤလၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, တနံၤညါအံၤသ့ၣ်နီၣ်ထီၣ်က့ၤထူအထီၣ်အံၤဒ်လဲၣ်ခီလဲၣ်. ပကစၢ်လီၤ, ပကစၢ်သ့ၣ်ညါလီၤပသးလီၤ. မုၣ်ကီၤလံၢ်အိၣ်လၢမူခိၣ်စီဆှံဒ်, ဘၣ်တၢ်ဒိးဖှူအီၤ, ကလူးခိၣ်, လီၤတဲာ်ဝဲလၢလၢမ့ၢ်အိၣ်လီၤ, လီၤဆိကမိၣ်ဒိၣ်, လီၤတဲာ်လၢပဟီၣ်ခိၣ် ပှၤကညီလၢစီဆှံဒ်, ယရူၤၡလ့ၣ်အစီဆှံဒ်, သနာ်က့ လီၤဘှံးလီၤဘှီက့ၤ, ပှၤယူဒၤဖိ, ယွၤပှၤဃုထၢလၢအစီဆှံဒ်, မၤက့ၤတၢ်သရူးတၢ်ကမၣ်, ကဲထီၣ်က့ၤလၢထူလီၤထီၣ်အံၤ, တၢ်အံၤကလဲၣ်ခီလဲၣ်. အဃိတနံၤညါအံၤ မ်ပသုတမ့ၢ်ထူထီၣ်အံၤတဂ့ၤ, မ့မ့ၢ်တခီ ပမ့ၢ်ထူစီဆှံလၢပကစၢ်ယွၤအဂီၢ်, ဒီးပမ့ၢ်ထီၣ်အံၤလံသၢပျၢၤဒီး, ဟဲက့ၤဘှီဘၣ်က့ၤပတၢ်အိၣ်မူဒီးပကစၢ်ယွၤစ့ၢ်ကီးတက့ၢ်. မ်ယွၤဆိၣ်ဂ့ၤသု အ့ၣ်လိာ်ကွၢ်လိာ်သုကိးဂၤဒဲးတက့ၢ်. တၢ်ဘျုးဒိၣ်မးလၢသုဒိကနၣ်ယၤ, ဒီးပဝဲဒၣ်ခဲလၢာ်လီၤ. ခဲအံၤတၢ်သးဝံၣ်လၢဘီနီၣ်တယုၢ်ဒီးနီၤ.